လၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးတၢ်ကွဲးတခါ, ယထံၣ်ဝဲဒၣ်လၢ ဘီကီငါလါအံၤ အဝဲကွဲးလီၤဝဲဒၣ်တၢ်ဂ့ၢ်တခါအံၤ ယဲဒၣ်နာ်က့ ယတထံၣ်ယတသ့ၣ်ညါဆိလၢညါနီတဘျီဘၣ်. အဝဲဒၣ်ကွဲးဝဲဒၣ် ဖဲမဟါတနံၤနီၤ, ဖဲလၢတဟါတနံၤဃီနီၤ, ဖဲ 3/12/2019 နီၤ, တၢ်ကစီၣ်အခိၣ်တီလၢပှၤကညီကျိာ် ယကွဲးထီၣ်န့ၣ် ယကွဲးထီၣ်ခိကဒါက့ၤဒ်အံၤနီၤ, ခါဆူညါတၢ်ထံၣ် တၢ်ဖံးတၢ်မၤ တၢ်စိကမီၤ မူဒါ ဒီးကီၢ်သူလ့ၤသ့ၣ်ပှၢ်အတၢ်ဖံးတၢ်မၤနီၤ, ယကွဲးထီၣ်ကဒါက့ၤဒ်န့ၣ် နီၢ်ကီၢ်န့ၣ် ကွဲးဝဲဒၣ်ဖးထီၣ်ညါလၢယိၤကျိာ်န့ၣ်နီၤ, ဘၣ်ဆၣ်နာ်က့ဒီး ယမၤလီၤဖုးက့ၤတစဲးဖိနီၤ, ဒ်သိးဒီးပကနၢ်ပၢၢ်အီၤညီညီဖိနီၤ, ဒီးသုတဖးအီၤထီတလၢတဂ့ၤနီၤ. ဒီးယကွဲးနီၣ်ဃာ်န့ၣ်နီၤ, ယကွဲးထီၣ်ခိကီးန့ၣ်ဒ်အံၤနီၤ, ကီၢ်သူလ့ၤတၢ်ပၢဖလားအိၣ်ဒီးတၢ်လီၢ်လၢတၢ်ပာ်ပနီၣ်အီၤ ဒ်အမ့ၢ်တၢ်ကဟုကယာ်သ့ၣ်ပှၢ်ခဲလၢာ်န့ၣ် 60 တီၤ, ခီပညီန့ၣ် အတီၤ 60, ဒီးတၢ်လီၢ်လၢဘၣ်တၢ်ပာ်ပနီၣ်အီၤ လၢတၢ်ကဟုကယာ်ဆၣ်ဖိကီၢ်ဖိခဲလၢာ် 14 တီၤ, တၢ်ကဟုကယာ်သ့ၣ်ပှၢ် ဒီးတၢ်ကဟုကယာ်ဆၣ်ဖိကီၢ်ဖိတၢ်လီၢ်တဖၣ်အံၤ ကီဒိၣ်မးလၢကီၢ်သူလ့ၤပှၤဘၣ်မူဘၣ်ဒါကကွၢ်ထွဲဝဲတုၤလီၤတီၤလီၤ. ဒီးဆူမဲာ်ညါကွဲးကဒီးဒ်အံၤအဃိ, ဟ့ၣ်နီၤလီၤသဝီဖိတဖၣ် တၢ်စိကမီၤ တၢ်စိတၢ်ကမီၤလၢကဒုးကဲထီၣ်က့ၤဝဲဒၣ်လၢဒူသဝီသ့ၣ်ပှၢ်, ဘၣ်ဆၣ်တၢ်ကဒုးကဲထီၣ်ဒူသဝီသ့ၣ်ပှၢ်န့ၣ် ကဘၣ်လိၤလိာ်သးဒီးသ့ၣ်ပှၢ်ဝဲၤလီၢ်အတၢ်ဘျၢန့ၣ်လီၤ. ဒီးကွဲးဆူမဲာ်ညါဒ်အံၤကဒီးတဲဝဲဒၣ်, ကညီသ့ၣ်ပှၢ်ဒီးခိၣ်ဃၢၤတၢ်ထူၣ်တၢ်ဘိတဖၣ် စးထီၣ်လၢနံၣ် 2004 တုၤလီၤလၢခဲအံၤ, ကီၢ်သူလ့ၤအိၣ်ဒီးဒူသဝီသ့ၣ်ပှၢ်ခဲလၢာ် 153 တီၤ. တၢ်နီၣ်ဂံၢ်နီၣ်ဒွးတခါအံၤန့ၣ် မ့ၢ်တဲလိၤလိၤ ယတသ့ၣ်ညါဆိနီတဘျီဘၣ်ဆ့, ပသ့ၣ်ညါက့ၤခါခါအံၤလီၤ. ဒူသဝီသ့ၣ်ပှၢ်စံးတၢ်န့ၣ် မ့ၢ်သ့ၣ်ပှၢ်လီၢ်လၢတၢ်သုးကျဲၤ ဒီးကွၢ်ထွဲအီၤလၢသဝီဖိသ့ၣ်တဖၣ်, ဒူသဝီဖိကိးဂၤအိၣ်ဒီးတၢ်ခွဲးတၢ်ယာ်လၢကသူ ဒူသဝီသ့ၣ်ပှၢ်အံၤ လၢတၢ်ဃုအီၣ်ဃးအီၣ် လၢတၢ်စူၢ်တၢ်နာ် ဝံၤဘျီန့ၣ် လၢတၢ်ဆဲးတၢ်လၤအဃိ တၢ်လီၢ်တတီၤဘၣ်တတီၤ ကဘၣ်တၢ်သူဒူသဝီသ့ၣ်ပှၢ်တလီၤဂာ်လိာ်သးဘၣ်. အဃိဒူသဝီကဘၣ်ကွၢ်ထွဲကဟုကယာ်သကိးကိးဂၤလီၤ. ခီပညီန့ၣ် လၢဒူသဝီအသ့ၣ်ပှၢ်ပူၤအံၤန့ၣ်နီၤ အိၣ်ဝဲဒၣ်ဒီးတဲဝဲဒၣ်သဝီဖိသ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကလဲၤဃုအီၣ်ဃးအီၣ်, အခီပညီလဲၤဃုအီၣ်ကုၤဂၤလဲၤ ဒဲးအီၣ်တၢ်ဒိးတၢ်လၣ်ကလဲၤမၤမတၤဒ်လဲၣ်ဒ်န့ၣ်သ့ၣ်တဖၣ်, ဟးဃုအီၣ်တၢ်ဒိးတၢ်လၣ်သ့ၣ်တဖၣ်ဘျီန့ၣ် တဲဝဲဒၣ်လၢတၢ်စူၢ်တၢ်နာ်, အခီပညီန့ၣ် တဘျီဘျီန့ၣ် ပပှၤကညီနီၤ လၢမိၢ်လုၢ်ပၢ်လၢ်တကပၤအိၣ်ဒီးတၢ်စူၢ်တၢ်နာ်နီၤ, လၢပကတဲတ့ၢ်မးဘၣ်ဃးဒီးသ့ၣ်ပှၢ်သ့ၣ်တဖၣ်အိၣ်နီၤ ဒ်သိးဒီးပှၤလဲၤမၤ ပှၤဒ့ပီၤထူၣ်လီၤဒ်န့ၣ်သ့ၣ်တဖၣ်နီၤ, အဃိသတးဒီးန့ၣ် တဲဝဲဒၣ် တၢ်လီၢ်တတီၤဘၣ်တတီၤလၢဒူသဝီသ့ၣ်ပှၢ်န့ၣ်နီၤ ပကတဲတ့ၢ်မးလၢအတလီၤဂာ်လိာ်သးဘၣ်နီၤ လၢတၢ်ကသူတၢ်ကသွဲအီၤသ့ၣ်တဖၣ်န့ၣ် တလီၤဂာ်လိာ်အသးဘၣ်န့ၣ်လီၤ. ကွဲးကဒီးဝဲဒၣ်ဖဲဒ်အံၤနီၤ ဖဲ 2019 ကီၢ်သူလ့ၤတၢ်ပၢတီအူပာ်ဖှိၣ်အသးဒီးခံစၣ် ဒုးအိၣ်ထီၣ်တၢ်သိၣ်လိ ဘၣ်ဃးတၢ်ဂ့ၢ်လၢတၢ်ကပာ်ပနီၣ်ဒူသဝီသ့ၣ်ပှၢ်လၢသဝီလွံၢ်ဖျၢၣ် ဒီးဖဲ 4/10 2019 ကီၢ်သူလ့ၤဟ့ၣ်လီၤလံာ်လၢတၢ်ပာ်ပနီၣ်ဒူသဝီသ့ၣ်ပှၢ်လၢတီအူတၢ်ပၢ, ဒီးမ့ၢ်ဝဲဒူသဝီသ့ၣ်ပှၢ်တိခိၣ်တတီၤလၢဟီၣ်ကဝီၤဖဲအံၤ, ဒူသဝီသ့ၣ်ပှၢ်အံၤ အလဲၢ်ဝဲဒၣ်ခဲလၢာ် 10,534 အ့ခုၣ်, တၢ်လီၢ်ဖးလဲၢ်ဖးထီညါနီၤ, 10,534 အ့ခုၣ်, ဒီးဘၣ်တၢ်ကွၢ်ထွဲသကိးအီၤလၢဒူသဝီလွံၢ်ဖျၢၣ်, ဒ်အမ့ၢ်သဝီ သၣ်ဆံဘိၣ် ယဖးမ့ၢ်ကဘၣ်ဝံသးစူၤလီၤနီၤ, အဝဲသူဝဲဒၣ်တၢ်ကတိၤလၢ ဒ်သိးလၢပျ့ၣ်ကျိာ်မးနီၤ သၣ်ဆံဘိၣ် တဲဝဲဒၣ်ယၤန့ၣ်, အဃိဒီးယတယာ်ကွၢ်ဘၣ်ဒီးကမ့ၢ်လၢသၣ်ဆံဘိၣ်, နီၤ ဘျီန့ၣ်ဒီးသဝီထံလိၣ် ဒီးသဝီပဲတီဒ့, ဝံၤဘျီန့ၣ် အကတၢၢ်န့ၣ် ဒီးသဝီကစၢၢ်ဒိၣ်, သဝီန့ၣ်လွံၢ်ဖျၢၣ်, လၢတၢ်ဒုးကဲထီၣ်ဝဲဒၣ် ဒူသဝီသ့ၣ်ပှၢ်အတၢ်ပၢဖဲန့ၣ်န့ၣ် ပၣ်ဃုာ်ဝဲဒၣ်ဒီးသဝီလွံၢ်ဖျၢၣ်န့ၣ်လီၤ. ဝံၤဘျီန့ၣ် စီၤမၤဘူၣ်ထူ ခံစၣ် ပှၤဘၣ်မူဘၣ်ဒါစံး ကီၢ်သူလ့ၤအိၣ်ဒီးတၢ်တိာ်ကျဲၤလၢကဟ့ၣ်ဒူသဝီတဖၣ် အိၣ် အိၣ်ဒီးတၢ်စိကမီၤလၢကကွၢ်ထွဲဒူသဝီအသ့ၣ်ပှၢ်န့ၣ်လီၤ. ဝံၤဘျီန့ၣ် စီၤအဲၣ်ဝါတီအူတၢ်ပၢခိၣ် စံးဝဲ, ကီၢ်သူလ့ၤဆိကမိၣ်ဝဲဒၣ်လၢ 2004 လံ လၢကဒုးအိၣ်ထီၣ်ဒူသဝီသ့ၣ်ပှၢ် ဘၣ်ဆၣ်ဖဲ 2006 ပယီၤသုးတဖၣ် ပယီၤသုးတဖၣ် ဝံသးစူၤ ပယီၤသုးတဖၣ်ဟဲထီၣ်ဒုးတၢ်လၢဟီၣ်ကဝီၤဖဲအံၤနးနးအဃိ တၢ်တိာ်ကျဲၤတဖၣ်တကဲထီၣ်ပာ်ထီၣ်ဘၣ်န့ၣ်လီၤ. ဘၣ်ဆၣ်ခဲအံၤ မ့ၢ်လၢကီၢ်သူလ့ၤ မၤတၢ်ပတုာ်တၢ်ခး ပစးထီၣ်မၤက့ၤကဒီးဒူသဝီသ့ၣ်ပှၢ်တၢ်တိာ်ကျဲၤ ဃုာ်ဒီးသဝီဖိ ဒူသဝီသ့ၣ်ပှၢ်အံၤ ကဘၣ်တၢ်ကိးအီၤလၢ လၢမုၢ်ဒိၣ်ဒူသဝီသ့ၣ်ပှၢ် အဝဲန့ၣ်ပာ်ပနီၣ်ဃာ်ဝဲဒၣ်အမံၤဒ်န့ၣ် သဝီဖိလၢနၢ်ပၢၢ်တၢ်တဖၣ် ကသ့ၣ်ညါဝဲလံ လၢပမၤတၢ်အံၤ လၢတၢ်ကဟုကယာ်သ့ၣ်ပှၢ်တဖၣ် လၢတၢ်သဝီဖိ လၢနၢ်ပၢၢ်တၢ်တဖၣ်ကသ့ၣ်ညါဝဲလံ လၢပမၤတၢ်အံၤ လၢတၢ်ကဟုကယာ်သ့ၣ်ပှၢ် တၢ်ကဟုကယာ်ဆၣ်ဖိကီၢ်ဖိ ဒ်သိးဒီးသ့ၣ်ပှၢ်မ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ကအိၣ်ဝဲတုၤလၢဖိစိၤလံၤစိၤ, မ့မ့ၢ်ပှၤလၢတနၢ်ပၢၢ်ဘၣ်သ့ၣ်တဖၣ်န့ၣ် ကဘၣ်တၢ်ဟ့ၣ်အီၤတၢ်သိၣ်လိ ဒ်သိးကနၢ်ပၢၢ်က့ၤဝဲ, မ့ၢ်လၢဒူသဝီသ့ၣ်ပှၢ် မ့ၢ်တၢ်လီၢ်လၢအလဲၤ ပပှၤဘၣ်မူဘၣ်ဒါနီၣ်ဂံၢ်တအါဘၣ်, ကွၢ်ထွဲတတုၤထီၣ်ထီၣ်ဘးဘၣ်အဃိ သဝီဖိတဖၣ်အံၤ ကဘၣ်ဟံးန့ၢ်က့ၤမူဒါ လၢတၢ်ကကွၢ်ထွဲသကိးက့ၤဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကွဲးတခါ လၢကွဲးဝဲဒၣ်ဖဲ 3 10 2019 ပာ်ဖျါထီၣ်ဝဲဒၣ်ဘၣ်ဃးဒီး ကီၢ်သူလ့ၤအတၢ်ပၢပူၤ အိၣ်ဝဲဒၣ်ဒီး ပကတဲတ့ၢ်မးတၢ်ကဟုကယာ်သ့ၣ်ပှၢ်အလီၢ်န့ၣ် အတီၤ 60, မ့ၢ်ဝံၤဘျီန့ၣ်ဒီး တၢ်ကဟုကယာ်ဆၣ်ဖိကီၢ်ဖိအလီၢ်န့ၣ် 14 တီၤ အဃိသတးဒီး သီသံၣ်ဘှဲကဒီးဖဲန့ၣ်ဒီး ဒုးအိၣ်ထီၣ်ကဒီးဝဲဒၣ်ဒူသဝီအသ့ၣ်ပှၢ်, ဒူသဝီအသ့ၣ်ပှၢ်လီၢ်ခဲလၢာ်န့ၣ် တၢ်လီၢ်န့ၣ် လဲၤဝဲဒၣ် 1534 အ့ခုၣ်, ဒီးတၢ်လီၢ်ဝဲအံၤန့ၣ် တဲဝဲဒၣ် ကဘၣ်တၢ်ကိးအီၤလၢ မတၤဒ်လဲၣ် ယဖးထီၣ်မူကီး ကဘၣ်တၢ်ကိးအီၤလၢ လၢမုၢ်ဒိၣ်ဒူသဝီသ့ၣ်ပှၢ်, အဃိသတးဒီးဝဲန့ၣ်ဒီး တုၤမ့ၢ်လၢပဖး, တုၤမ့ၢ်လၢဖးဘျီန့ၣ်ဒီး ပသ့ၣ်ညါဘၣ်က့ၤဝဲဒၣ်လၢ ပကီၢ်သူလ့ၤ အိၣ်ဒီးအတၢ်ရဲၣ်တၢ်ကျဲၤ, တမ့ၢ်လၢတၢ်ကမၤန့ၢ်က့ၤထံကီၢ်လၢသုးမုၢ်သံၣ်ဘိတကပၤ ထဲတခါဧိၤတမ့ၢ်ဘၣ်, အိၣ်စ့ၢ်ကီးဒီးတၢ်ကဟုကယာ်က့ၤဝဲဒၣ်သ့ၣ်ပှၢ် ဒီးဆၣ်ဖိကီၢ်ဖိသ့ၣ်တဖၣ်, အဃိသတးဒီးဝဲန့ၣ် ပဖးန့ၣ်ဒီး မ့ၢ်တၢ်လၢအမၤမုာ်ပသးန့ၣ်လီၤ. အဝဲန့ၣ်ဒီးကဲထီၣ်က့ၤဝဲဒၣ်တၢ်သ့ၣ်ညါတခါဒီး ယဆိကမိၣ်သးလၢတမူတကိးတနီၤနီၤသနာ်က့န့ၣ် တသ့ၣ်ညါဝဲဒၣ်စ့ၢ်ကီးဘၣ်, တလီၤဆီတယၤဘၣ်, ဘၣ်ဆၣ်နာ်က့ဒီး တနံၤညါအံၤန့ၣ် ပသ့ၣ်ညါက့ၤလံ လၢပကီၢ်သူလ့ၤအတၢ်ပၢပူၤန့ၣ် အိၣ်စ့ၢ်ကီးဒီးတၢ်အံးထွဲကွၢ်ထွဲ သ့ၣ်မုၢ်ဝၣ်ဘိသ့ၣ်ပှၢ်ဝၣ်ပှၢ်သ့ၣ်တဖၣ် ဃုာ်ဒီးတၢ်ကဟုကယာ် ဆၣ်ဖိကီၢ်ဖိအလီၢ်သးသမူသ့ၣ်တဖၣ်န့ၣ်လီၤ. ဒီးဒ်သိးဒီးတဲဝဲဒၣ်န့ၣ်လီၤ, အဝဲဒၣ် လၢပပှၤအနီၣ်ဂံၢ်တအါဘၣ်ဒ်တၢ်တခါန့ၣ် လီၤတံၢ်လီၤ. ယဆိကမိၣ်သးနီၤ ပကွၢ်ထွဲသ့ၣ်ပှၢ်န့ၣ် ဒ်တမ့ၢ်တၢ်လၢအညီကၣ်ကံဘၣ်, အလီၤဟိအိၣ်ဒီဒူၣ်တၢ်သ့ၣ်ပှၢ်န့ၣ်ဒီး နကဂၢၤအီၤဒီးဂၢၤဒီးတီၤခဲလၢာ် နမၤတပ့ၢ်ဘၣ်လၢကျိၣ်လၢစ့ဒီဒူၣ်ဒီထၢညါ, အဃိသတးဒီး ဂ့ၤဒၣ်တၢ်တက့ၢ်လၢဘၣ်ဟ့ၣ်လီၤက့ၤတၢ်စိတၢ်ကမီၤလၢသဝီဖိသ့ၣ်တဖၣ်န့ၣ် အစုပူၤလီၤ. လၢကကွၢ်ထွဲကဟုကယာ်စၢၤသကိးက့ၤဝဲဒၣ် သ့ၣ်ပှၢ်လၢအအိၣ်ဒီးပှၤ, အဒိဒ်သိးဒီး တမ့ၢ်အဒိဘၣ်နီၤ, ဒ်သိးဒီးပသ့ၣ်ပှၢ်သ့ၣ်တဖၣ်န့ၣ် ကအိၣ်က့ၤဝဲဒၣ် ဒီးပဆၣ်ဖိကီၢ်ဖိသ့ၣ်တဖၣ်န့ၣ် ကအိၣ်က့ၤဝဲဒၣ် တုၤလီၤလၢပဖိစိၤလံၤစိၤန့ၣ် အဝဲန့ၣ်မ့ၢ်တၢ်ကွဲးလၢယအဲၣ်ဒိးဒုးသ့ၣ်ညါ တမူတကိးလၢတၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.